အဆိန့ၣ်စံးဘျုးဘၣ်ကစၢ်ယွၤဒိၣ်မး, လၢတနံၤညါအံၤ န့ၢ်ဘၣ်ဒံးတၢ်ဆၢကတီၢ်အသီတနံၤ, န့ၢ်ဘၣ်ဒံးတၢ်ခွဲးတၢ်ယာ်ဂ့ၤမး. ဒီပုၢ်ဝဲၢ်, ကစၢ်ယွၤအဲၣ်ပှၤ, ကစၢ်ယွၤပာ်မူပှၤ, ကစၢ်ယွၤအဘျုးအဖှိၣ်န့ၣ် ကိးမုၢ်နံၤဒဲးန့ၣ် ပဂံၢ်ထီၣ်ပဒွးထီၣ်တလၢာ်ဘၣ်. ကိးမုၢ်နံၤဒဲးန့ၣ် ပအိၣ်မူ တနံၤညါန့ၣ် ပဘၣ်စံးဘျုးကစၢ်ယွၤ. ကစၢ်ယွၤဟ့ၣ်ပှၤတၢ်ဆၢကတီၢ်လၢပမူတနံၤညါန့ၣ် ပတၢ်ခွဲးတၢ်ယာ်အိၣ်လၢ ပကစံးဘျုးကစၢ်ယွၤဒံး, ပတၢ်ခွဲးတၢ်ယာ်အိၣ်လၢပကမၤလၤကပီၤဘၣ်ကစၢ်ယွၤဒံး. တုၤလၢပသံဘျီန့ၣ် ပမၤလၤကပီၤကစၢ်ယွၤတသ့ဘၣ်. ပစံးထီၣ်ပတြၢၤကစၢ်ယွၤတသ့လၢၤဘၣ်. ပတၢ်ဆၢကတီၢ်တအိၣ်လၢၤဘၣ်. ဖဲပမူဒံးအခါန့ၣ် ကစၢ်ယွၤဟ့ၣ်ပှၤတၢ်ဆၢကတီၢ်ဒံး, ပဘၣ်သးခုလၢကစၢ်ယွၤပာ်မူပှၤလၢတနံၤညါန့ၣ် ပကကဲဘျုးဒံးစ့ၢ်ကီးလၢပှၤအါဂၤအဂီၢ်ဒံး, ဒီးပကကဲဘျုးအဘူးကတၢၢ်န့ၣ်လၢပဟံၣ်ဖိဃီဖိအဂီၢ်ဒံး. ဒီပုၢ်ဝဲၢ်, ယဆိၣ်ဂ့ၤနၤလၢကစၢ်ယ့ၣ်ၡူးခရံာ်အမံၤ, မ်နကဘၣ်မုာ်ဘၣ်ခုၣ်ထီဘိတက့ၢ်. ဒီပုၢ်ဝဲၢ်, တနံၤညါအံၤ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါနၤ လၢကစၢ်ယွၤအကလုၢ်ကထါ, အကဲဝဲယတၢ်ဟ့ၣ်ဂံၢ်ဟ့ၣ်ဘါန့ၣ် ပှၤလၢအနာ်ကစၢ်ယ့ၣ်ၡူးခရံာ်န့ၣ် တၢ်ကမၤအသးဒီးအီၤဒ်လဲၣ်. အကဲဝဲ ပကကွၢ်ဖဲ လံာ်မၢ်ကူးအဆၢဒိၣ် 16 န့ၣ် အဆၢဖိ 9 တုၤလၢ 20 န့ၣ် တဲဒၣ်, ဒီးနွံနံၤအကျါ မုၢ်ခီၣ်ထံးတနံၤလၢဂီၤဂီၤန့ၣ်, ယ့ၣ်ၡူးဂဲၤဆၢထၢၣ်က့ၤဒီး ဒုးနဲၣ်ဆိအသးလၢ နီၢ်မၤရံမၤကဒၤလ့ၣ် လၢအဟီထီၣ်ကွံာ်တ့ၢ်တၢ်နါနွံဒုလၢအလိၤတဂၤလီၤ. ဒီးအဝဲဒၣ်စံးဘၣ်တဲဘၣ်ပှၤလၢအအိၣ်တ့ၢ်ဒီးယ့ၣ်ၡူးတဖၣ်, ဖဲအဟီၣ်ဒၣ်ယၢၤတၢ်ဒီးအမဲာ်ထံလီၤအဖၢမုၢ်, ဒီးတုၤအဝဲသ့ၣ်နၢ်ဟူလၢအမူဝဲဒီး လၢပိာ်မုၣ်ထံၣ်အီၤဒီးတနာ်ဘၣ်ဝဲဘၣ်. အကဲဒၣ် ဖဲလၢမုၢ်အိၣ်ဘှံးနံၤဂီၤဂီၤန့ၣ် ကစၢ်ယ့ၣ်ၡူးခရံာ်န့ၣ် ဂဲၤဆၢထၢၣ်က့ၤဝဲဒၣ်. ပဝဲနၤယၤပှၤစူၢ်က့ၤနာ်က့ၤတၢ်ဖိန့ၣ် ပလဲၤဘါယွၤလၢမုၢ်အိၣ်ဘှံးနံၤ, အဝဲဒၣ်မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ် ဂဲၤဆၢထၢၣ်အမုၢ်နံၤ. ဘၣ်ဆၣ်န့ၣ် ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်န့ၣ် တဲဒၣ်အဝဲဒုးနဲၣ်ဆိသးလၢအမ့ၢ်ဝဲ နီၢ်မၤရံမၤကဒၤလ့ၣ်. ဖဲနီၢ်မၤရံမၤကဒၤလ့ၣ်ထံၣ်ဝဲဒီးက့ၤစံးဘၣ်ပှၤသ့ၣ်တဖၣ်န့ၣ်, ဒီးအဟီၣ်ဒၣ်ယၢၤတၢ်တဲဒၣ် ဒီးအမဲာ်ထံလီၤအဖၢမုၢ်ဒီး, တုၤပှၤသ့ၣ်တဖၣ်န့ၣ် နၢ်ဟူလၢပိာ်မုၣ်န့ၣ် ထံၣ်လၢကစၢ်ယ့ၣ်ၡူးခရံာ်သံဂဲၤဆၢထၢၣ်ဒီးပှၤသ့ၣ်တဖၣ်န့ၣ် တနာ်ဝဲဘၣ်. ဒီးတၢ်န့ၣ်တဖၣ်အလီၢ်ခံဒီး ပှၤလၢအဝဲသ့ၣ်အကျါခံဂၤတဲဝဲ, ပှၤလၢအကျါခံဂၤန့ၣ် ဟးဝဲဒီးလဲၤဝဲဆူပှၢ်လၢ်ကျါအဖၢမုၢ်န့ၣ်, ဒီးအဝဲဒၣ်လီၣ်ဖျါထီၣ်အသးလၢအီၤ လၢအက့ၢ်အဂီၤလီၤဆီတမံၤလီၤ. ဒီးပှၤလၢအကျါခံဂၤဖဲန့ၣ် လၢအဟးလၢပှၢ်လၢ်ကျါန့ၣ် ဝဲန့ၣ် ကစၢ်ယ့ၣ်ၡူးခရံာ်လီၣ်ဖျါထီၣ်အသးလၢအမဲာ်ညါတဝီဒီး ဝံၤလီၤဒ်န့ၣ် အဝဲ လီၣ်ဖျါထီၣ်န့ၣ် အက့ၢ်အဂီၤလီၤဆီတဲဒၣ်, လီၤဒ်န့ၣ် ဒီးအဝဲသ့ၣ် စံးဘၣ်တဲဘၣ်ပှၤလၢအအိၣ်လီၤတဲာ်တဖၣ်, ဒီးတနာ်စ့ၢ်ကီးဝဲဘၣ်. ပှၤလၢပှၢ်လၢ်ကျါခံဂၤန့ၣ် အဝဲထံၣ်ကစၢ်ခရံာ်က့ၤ အဝဲဟဲက့ၤတဲဘၣ်ပှၤသ့ၣ်တဖၣ်န့ၣ်ဒီး ပှၤတနာ်ဘၣ် ပှၤလၢအအိၣ်တ့ၢ်သ့ၣ်တဖၣ်န့ၣ်. လီၤဒ်န့ၣ် လၢခံက့ၤန့ၣ် တဲဒၣ်ပှၤ 10 တဂၤ ဆ့ၣ်နီၤသန့ၤအဖၢမုၢ်ဒီး အဝဲဒၣ်လီၣ်ဖျါထီၣ်အသးလၢအီၤဒီး မ့ၢ်အတနာ်ဘၣ်ဝဲလၢ အတနာ်ဘၣ်ပှၤလၢအထံၣ်ဘၣ်အီၤ လၢအဂဲၤဆၢထၢၣ်က့ၤအလီၢ်ခံဒီး ဒူဝဲအလိၤလၢအတနာ်ဘၣ်အဃိဒီး လၢအသးကိၤဝဲအဃိလီၤ. လၢအလီၢ်ခံတဝီန့ၣ် တဲဒၣ် ပှၤ 10 တဂၤ ဆ့ၣ်နီၤသန့ၤဖၢမုၢ်, ဆ့ၣ်နီၤသန့ၤဒၣ်လဲာ် လံာ်စီဆှံတကွဲးဖျါဘၣ်. က့ၤဆ့ၣ်နီၤသန့ၤသ့ၣ်ဧါ, မ့ၢ်ဆ့ၣ်နီၤအိၣ်ဘှံးလၢသ့ၣ်ကဒုဖီလာ်, မ့ၢ်ဆ့ၣ်နီၤသန့ၤလိာ်သးသ့ၣ်, ဒီးလီၣ်ဖျါထီၣ်အသးဖဲန့ၣ်တဝီဒီး တဲဒၣ်သၢဝီလံနီၤ, လီၣ်ဖျါထီၣ်အသးန့ၣ်, ဒီး သ့ၣ်ညါပှၤဒူၣ်န့ၣ် ထံၣ်အီၤလံန့ၣ် ပှၤသ့ၣ်တဖၣ်န့ၣ်တနာ်ဘၣ်တဲဒၣ်, လၢအဂဲၤဆၢထၢၣ်က့ၤအလီၢ်ခံဒီးတဲဒၣ် ဒူဝဲအလိၤဒီး အဒူဝဲအလိၤခီဖျိလၢ ပှၤသ့ၣ်တဖၣ်န့ၣ်တနာ်တၢ်မး လၢကစၢ်ယ့ၣ်ၡူးခရံာ်သံဂဲၤဆၢထၢၣ်န့ၣ်, ဒီး ကစၢ်ယ့ၣ်ၡူးခရံာ်စံးဝဲဒၣ်, ဒီးစံးဘၣ်အီၤတဲဒၣ်, လဲၤလီၤဟီၣ်ခိၣ်ဒီဘ့ၣ်ဒီးစံၣ်တဲၤတဲလီၤတၢ်သးခုကစီၣ်တဲဒၣ်, ကယဲၢ်တၢ်ဘၣ်တ့အသးတဂၤလၢ်လၢ်, ပှၤလၢစူၢ်က့ၤနာ်က့ၤဒီးဒိးဘျၢအသးန့ၣ် ကတုၤလၢတၢ်အုၣ်က့ၤခီၣ်က့ၤလီၤ. မ့မ့ၢ်ပှၤလၢတစူၢ်နာ်ဘၣ်န့ၣ် ကဘၣ်တၢ်စံၣ်ညီၣ်ဃာ်လီၤ. ကစၢ်ယ့ၣ်ၡူးခရံာ်တဲဒၣ်လၢ ခီဖျိလၢပှၤတနာ်ဘၣ် အဝဲသံဂဲၤဆၢထၢၣ်န့ၣ်, ခီဖျိလၢ ပှၤသ့ၣ်တဖၣ်န့ၣ် မ့ၢ်ခီဖျိလၢအဝဲသ့ၣ်တထံၣ်လၢအမဲာ်ဘၣ်ဒီးတနာ်ဝဲဘၣ်ဟီဧါ, ပှၤထံၣ်တဝီပှၤတဲဘၣ်ဝဲသ့ၣ်ဒီး အဝဲသ့ၣ်တနာ်, ထံၣ်ခံဝီတဲဘၣ်တနာ်, ပှၤထံၣ်သၢဝီပှၤတဲတနာ်အဃိန့ၣ် ကစၢ်ယ့ၣ်ၡူးခရံာ်ဒူလိာ်စဲတဲ လဲၤလီၤဟီၣ်ခိၣ်ဘ့ၣ်စံၣ်တဲၤတဲလီၤတၢ်သးခုကစီၣ် ကယဲၢ်တၢ်ဘၣ်တ့သး, ပှၤလၢစူၢ်က့ၤနာ်က့ၤ ဒီးဒိးဘျၢအသးန့ၣ် ကတုၤလၢတၢ်, ပှၤလၢတစူၢ်တနာ်ဘၣ်န့ၣ် တၢ်စံၣ်ညီၣ်ဃာ်လီၤ. ပမ့ၢ်စူၢ်က့ၤနာ်က့ၤ ကစၢ်ယ့ၣ်ၡူးခရံာ်န့ၣ် ပကတုၤလၢတၢ်အုၣ်က့ၤခီၣ်က့ၤလီၤ. ပမ့ၢ်တစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် တၢ်စံၣ်ညီၣ်ပှၤအိၣ်လီၤ. ဒီပုၢ်ဝဲၢ် ပှၤလၢတစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဘၣ်တနံၤညါအံၤ မ့ၢ်လၢနဂီၢ်လီၤ. ဝံၤလီၤဒ်န့ၣ် တဲဝဲလၢအမဲာ်ညါန့ၣ်ကွဲး, ဒီးပှၤလၢစူၢ်က့ၤနာ်က့ၤတၢ်တဖၣ်န့ၣ် တဲဒၣ်တၢ်ပနီၣ်တဖၣ်န့ၣ် ကမၤသးလၢအီၤဒ်အံၤ တဲဝဲဒၣ်, ကဟီထီၣ်ကွံာ်တၢ်နါလၢယမံၤ, ကကတိၤတၢ်လၢပျံၤအသီတဖၣ်, ကဟ့ၣ်ထီၣ်ဂုၢ်အီၤဒၣ်အိၣ်ဒီး မ့ၢ်အီၣ်တၢ်မူၤသံဘၣ်ဆၣ်ဒီး အတဘၣ်ဘၣ်တၢ်နီတမံၤဘၣ်, ကပာ်ထီၣ်အစုလၢပှၤဆူးပှၤဆါလိာ်ဒီး ကဘျါက့ၤဝဲလီၤ. ပှၤလၢစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် ကစၢ်ယ့ၣ်ၡူးခရံာ်တဲ ကဟီထီၣ်ဝံၤတၢ်ဝံတၢ်နါ တၢ်အၢတၢ်သီမုၣ်ကီၤလံၢ် တၢ်လ့ပစီသ့ၣ်တဖၣ်န့ၣ်လၢယမံၤတဲနီၤ. ဝံၤလီၤန့ၣ် ကကတိၤတၢ်လၢပျံၤအသီတဲဒၣ်နီၤ, ကဟ့ၣ်ထီၣ်ဂုၢ်အီၤဒၣ်အိၣ် မ့ၢ်အီၣ်တၢ်မူၤသံဘၣ်ဆၣ်ဒီး တဘၣ်ဘၣ်တၢ်နီတမံၤဘၣ်နီၤ. ဝံၤလီၤန့ၣ် တၢ်မူၤသံန့ၣ် ယအဲၣ်ဒိးတဲခီပညီ တမ့ၢ်လၢသ့ဘၣ်, အကဲဒ်သိးနမ့ၢ်ဟး, အဒိတဘျီတခီၣ်န့ၣ် နအီၣ်ဘၣ်သ့ၣ်သၣ်ဒီး အဒိပှၤအီၣ်ပှၤမူၤ, အဒိတၢ်တခါလၢနအီၣ်တကဲဘၣ်န့ၣ် အဝဲနအီၣ်လီၤနမူၤ, တၢ်အီၣ်ဘၣ်အခါန့ၣ် နအီၣ်န့ၣ် အတတဲာ်တနၤဘၣ်နထံၣ်ဧါ, နအီၣ်နမူၤ, ဘၣ်ဆၣ်န့ၣ် နတဘၣ်ဘၣ်တၢ်နီတမံၤဘၣ်တဲ ပှၤလၢစူၢ်က့ၤနာ်က့ၤ ကစၢ်ယ့ၣ်ၡူးခရံာ်န့ၣ် မ့ၢ်အီၣ်ဘၣ်တၢ်မူၤသံဘၣ်ဆၣ်န့ၣ် တဘၣ်ဘၣ်တၢ်နီတမံၤဘၣ်. လၢခံတထံၣ်န့ၣ်ကွဲးဒီးဝဲယဲလၢ ဒီးကပာ်ထီၣ်အစုလၢပှၤဆူးပှၤဆါလိာ်ဒီးကဘျါက့ၤဝဲလီၤ. ကပာ်ထီၣ်အစုလၢပှၤဆူးပှၤဆါလိာ်ဒီးကဘျါလီၤ. ပှၤလၢစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် မ့ၢ်ပာ်ထီၣ်အစုလၢပှၤအလိၤဒီးဃ့ဘါထုကဖၣ်န့ၣ် ကဘျါက့ၤဝဲလီၤ. အဝဲန့ၣ်ကစၢ်ယ့ၣ်ၡူးခရံာ်တဲဝဲဒၣ် ဒီပုၢ်ဝဲၢ်, တမ့ၢ်ယတဲဘၣ်. အဝဲန့ၣ်ကစၢ်ယ့ၣ်ၡူးခရံာ်တဲဝဲထးခိၣ် ကပာ်ထီၣ်အစုလၢပှၤဆူးပှၤဆါလိာ်ဒီးကဘျါက့ၤလီၤ. ဒီးဖဲလၢကစၢ်ယ့ၣ်ၡူးခရံာ်ကတိၤတၢ်ဝံၤန့ၣ် တဲဒၣ် အကစၢ်န့ၣ်ကတိၤတၢ်ဒီးအဝဲသ့ၣ်တဖၣ်ဝံၤအလီၢ်ခံဒီး ဘၣ်တၢ်စိာ်ထီၣ်အဆူမူခိၣ်တဲဒၣ်. ဖဲကစၢ်ယ့ၣ်ၡူးခရံာ်ကတိၤတၢ်ဝံၤန့ၣ် ဘၣ်တၢ်စိာ်ထီၣ်အဆူမူခိၣ်တဲဒၣ်, ဒီးဆ့ၣ်နီၤဝဲလၢယွၤအစုထွဲတခီ, က့ၤထီၣ်ဝဲလၢမူခိၣ်ဒီးဆ့ၣ်နီၤဝဲလၢကစၢ်ယွၤအစုထွဲတခီ ဒီးအဝဲသ့ၣ်တဖၣ်န့ၣ် လဲၤဒီးစံၣ်တဲၤတဲလီၤတၢ်သးခီကုစီလၢတၢ်လီၢ်ကိးပူၤဒဲး ပှၤသ့ၣ်တဖၣ်န့ၣ်တဲဒၣ်, ဒီးမၤဂၢၢ်မၤကျၢၤတၢ်ကလုၢ်ကထါလၢ တၢ်ပနီၣ်လၢမၤသးလၢအီၤသ့ၣ်တဖၣ်န့ၣ်လီၤ. တၢ်ပနီၣ်လၢမၤသးလၢအီၤလၢ ကစၢ်ယ့ၣ်ၡူးခရံာ်တဲဝဲသ့ၣ်လၢ ပှၤလၢစူၢ်က့ၤနာ်က့ၤယၤန့ၣ် ကတုၤလၢတၢ်အုၣ်က့ၤခီၣ်က့ၤလီၤ. ပှၤလၢတစူၢ်က့ၤနာ်က့ၤဘၣ်ယၤန့ၣ် တၢ်စံၣ်ညီၣ်အိၣ်ဝဲလီၤ. ပှၤလၢစူၢ်က့ၤနာ်က့ၤယၤန့ၣ် တဲဒၣ်လၢ တၢ်ပနီၣ်တဖၣ်န့ၣ် ကမၤသးလၢ ကဟီထီၣ်ဝံၤတၢ်ဝံတၢ်နါ, ကကတိၤတၢ်လၢပျံၤအသီ, ကဟ့ၣ်ထီၣ်ဂုၢ်အီၤဒၣ်အိၣ်, မ့ၢ်အီၣ်တၢ်မူၤသံဘၣ်ဆၣ်တဘၣ်ဘၣ်တၢ်နီတမံၤဘၣ်ဒီး ပာ်ထီၣ်စုလၢပှၤဆူးပှၤဆါလိာ်ဒီး ကဘျါက့ၤဝဲလီၤ. ဒီပုၢ်ဝဲၢ် နမ့ၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် နမ့ၢ်ပှၤလၢအမၤနၢၤတၢ်ခဲလၢာ်လီၤ. နမ့ၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်မ့ၢ် နမ့ၢ်ပာ်ထီၣ်နစုလၢပှၤဆူးပှၤဆါလိာ်န့ၣ် ကဘျါက့ၤလီၤ. နမ့ၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် နမ့ၢ်အီၣ်တၢ်မူၤသံဘၣ်ဆၣ်အဒိ ပှၤကွဲးဒိးအီၣ်နၤမ့ၢ် ပှၤမ့ၢ်ဘုၣ်နၤ နကသံၣ်မနုၤ နတဘၣ်ဘၣ်တၢ်နီတမံၤဘၣ်. ဘၣ်မနုၤလဲၣ် နစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်တဲ မ့တမ့ၢ်ဘၣ်လၢယၤဒီးသုမၤတၢ်တသ့နီတမံၤဘၣ်. ခီဖျိလၢကစၢ်ယ့ၣ်ၡူးခရံာ်မံၤန့ၣ် နမၤနၢၤမုၣ်ကီၤလံၢ်န့ၣ်, ခီဖျိလၢကစၢ်ယ့ၣ်ၡူးခရံာ်န့ၣ် နမၤနၢၤတၢ်အၢတၢ်သီန့ၣ်, ခီဖျိလၢကစၢ်ယ့ၣ်ၡူးခရံာ်မံၤန့ၣ် နကတိၤထီၣ်တၢ်လၢနကိာ်ပူၤ နဟံၣ်ဖိဃီဖိအိၣ်ဒီးတၢ်အဲၣ်တၢ်ကွံန့ၣ်, နမၤနၢၤမုၣ်ကီၤလံၢ်သ့လၢကစၢ်ယွၤကလုၢ်ကထါ, နမၤနၢၤမုၣ်ကီၤလံၢ်သ့လၢ တၢ်ဘါထုကဖၣ်, နမၤနၢၤမုၣ်ကီၤလံၢ်သ့လၢကစၢ်ယ့ၣ်ၡူးခရံာ်မံၤ, လၢကစၢ်ယ့ၣ်ၡူးခရံာ်န့ၣ် အမံၤန့ၣ် နမ့ၢ်ပှၤလၢအမၤနၢၤတၢ်, နမ့ၢ်ပှၤတီပှၤလိၤလၢကစၢ်ယ့ၣ်ၡူးခရံာ်မံၤ, ဒီပုၢ်ဝဲၢ် နၤဒီးယၤ နတဘၣ်ထံၣ်လိာ်သးလၢနမ့ၢ်ပှၤတၢ်ဒဲးဘးဖိတဂ့ၤ. လၢထူၣ်စုညါအလိၤန့ၣ် ကစၢ်ယ့ၣ်ၡူးခရံာ်မၤန့ၢ်နၤဝံၤလံ ယွၤကလုၢ်ကထါတဲဒၣ် သုကစီလံလၢယကလုၢ်ကထါလၢယစံးဘၣ်တ့ၢ်သုအဃိလီၤ. ကစၢ်ယွၤအဲၣ်နၤ, ကစၢ်ယွၤအဲၣ်ယၤ, ကစၢ်ယွၤဟ့ၣ်လီၤဝဲအဖိခွါကစၢ်ယ့ၣ်ၡူးခရံာ် လၢဟီၣ်ခိၣ်အံၤလၢပှၤခဲလၢာ်အဂီၢ်လီၤ. ပှၤလၢစူၢ်က့ၤနာ်က့ၤအီၤန့ၣ် ကတုၤလၢတၢ်အုၣ်က့ၤခီၣ်က့ၤလီၤ. ဒီပုၢ်ဝဲၢ် ကစၢ်ယ့ၣ်ၡူးခရံာ်အဲၣ်နၤ, ကစၢ်ယ့ၣ်ၡူးခရံာ်အဲၣ်ဟီၣ်ခိၣ်ဖိခဲလၢာ်လီၤ. တၢ်ဆၢကတီၢ်လၢအိၣ်ဒီးနၤန့ၣ် ဒီပုၢ်ဝဲၢ် မၤလၤကပီၤကစၢ်ယွၤတက့ၢ်. 1 ကရံၣ်သူး အဆၢဒိၣ် 6 ဆၢဖိ 20 န့ၣ် အဂ့ၢ်ဒ်အံၤ, တၢ်ပှ့ၤက့ၤသုလၢအပှ့ၤလီၤ. မၤသးဒ်န့ၣ်ဒီး မၤလၤကပီၤယွၤလၢသုနီၢ်ခိနီၢ်ကစၢ်တက့ၢ်. ဒီပုၢ်ဝဲၢ် နမူတနံၤညါန့ၣ် ကစၢ်ယွၤအဲၣ်ဒိးဝဲလၢ နကမၤလၤကပီၤ, ကိးမုၢ်နံၤဒဲးန့ၣ် စံးထီၣ်ပတြၢၤကစၢ်ယွၤ, ကိးမုၢ်နံၤဒဲးန့ၣ် တဲကစၢ်ယွၤလၢတၢ်ဘျုး, ဒီပုၢ်ဝဲၢ် အဝဲန့ၣ်နကဘၣ်ဆိၣ်ဂ့ၤဆိၣ်ဝါလီၤ. မ်ယွၤဆိၣ်ဂ့ၤနဟံၣ်ဖိဃီဖိဒီး ဆိၣ်ဂ့ၤယဟံၣ်ဖိဃီဖိတက့ၢ်. အၤမ့ၣ်.